Hello, hello. ယဟဲကဒီးလံနီၤ, တဟါညါအံၤ ဖုကစၢၢ်ဟဲကဒီးအသီတဘျီကဒီးလံနီၤ. ဖုကစၢၢ်ဟဲကဒီးအသီတဘျီခဲအံၤန့ၣ် ယသးအိၣ်တဲ ဒုးနၢ်ဟူသုတၢ်ဂ့ၢ် တၢ်ဂ့ၢ်တၢ်မၤသးတကီၢ်ခါတၢ်ဂ့ၢ်ခဲအံၤ, အဃိန့ၣ် ယသးအိၣ်တဲသုဒီး ယလဲၤတၢ်မၤ ယဟဲက့ၤတုၤခဲလီၤမး, ဟဲက့ၤတုၤခဲဒီးဘၣ်တဲ ပျးယသုတၢ် ဒ်သိးနၢ်ဟူသိးနီၤ. အဃိန့ၣ် တချုးလၢလဲၤလၢ တၢ်တဲဒုးနၢ်ဟူလိာ်သးဒံးဘၣ်ဒီး သးအိၣ်ဆၢဂ့ၤဆၢဝါလိာ်သး, မ်တၢ်ထံတၢ်တီ ကစၢ်ထူကစၢ်ယွၤကအိၣ်ဒီး ပှၤကိးဆၢကိးကတီၢ်ဒဲး, ပှၤလၢအဲၣ်တၢ်တီတၢ်လိၤတၢ်မ့ၢ်တၢ်တီသ့ၣ်တဖၣ်နီၤ, ကစၢ်ယွၤကပာ်ထီၣ်ထီသု ခါဆူညါဒီး သုကအိၣ်က့ၤဒီးအဝဲဒီး သုထံသုကီၢ် ကိးဂၤဒဲးန့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤနီၤ. ယသးအိၣ်ဆၢဂ့ၤဆၢဝါဘၣ်သု ယသးအိၣ်တဲသုဒံးလီၤ. အဃိန့ၣ် ယနၢ်ဟူဝဲတၢ်ဂ့ၢ်တခါလၢ တၢ်ဂ့ၢ်တအိၣ်ခါခါမ့ၢ်နီၤ, သနာ်က့န့ၣ် တၢ်ဂ့ၢ်လၢအရ့ဒိၣ်လၢ ပကြၢးနၢ်ဟူ ပကြၢးသ့ၣ်ညါထွဲ ယနၢ်ဟူတခါ, အဃိန့ၣ် ယအဲၣ်ဒိးတဲသုလၢ တၢ်ဂ့ၢ်တခါကြၢးပသ့ၣ်ညါထွဲတကိးဂၤ, အခဲအံၤန့ၣ် ပသ့ၣ်ညါဘၣ်လၢ KNU ကရၢမိၢ်ပှၢ်န့ၣ် KNU ကရၢရၢန့ၣ် အဝဲသ့ၣ်န့ၣ် မၤဝဲဒၣ် agreement ceasefire တၢ်ပတုာ်တၢ်ခး ဒီးဝံၤဆဲးလီၤ NCA, ဆဲးလီၤ NCA လီၤပတုာ်တၢ်ဒုးတၢ်ယၤနီၤ, အဝဲသ့ၣ်န့ၣ်ကလဲၤဒၣ်လၢစီၤနီၢ်ခိၣ်လီၤ, ဒီးလဲၤဝဲလီၤ. လဲၤဝဲသနာ်က့ နပျဲၢ်မ့ၢ်အီၤလဲၣ် ဆှၢအါထီၣ်သုးမး ဆှၢအါထီၣ်သုးယံၤလီၤနၤနီၤ, ဆီလီၤသုး ဆီလီၤသံၣ်, မ့မ့ၢ်လၢသုးက့ယဲၢ်ဒုး ပှၤတၢၢ်ဝံၤတၢ်လၢာ်တပူၤလံနီၤ, သုးက့ဃုနာ်က့ ပှၤတၢၢ်ဝံၤတၢ်လၢာ်တပူၤဖျၢၣ်ထီၣ်လံ. အဃိန့ၣ်နာ်က့ အခဲအံၤယနၢ်ဟူလၢဟဲထီၣ်အါထီၣ်ကဒီး, သနာ်က့န့ၣ် ယနၢ်ဟူအီၤန့ၣ် ယနၢ်ဟူလၢဟဲထီၣ်အါထီၣ်နီၤ, ဘၣ်ဆၣ်သနာ်က့အီၤန့ၣ် ခဲအံၤန့ၣ် လီၤဆီဒီးတခါကဒီးနၤ, ဖိသ့ၣ်လံၤသ့ၣ်ဧါ 12 သီကီးဒီး တနံၤညါ 9 သီလံဒီး 12 သီအံၤဒီး KNU အပဒိၣ်ပပှၢ်တရၢကလဲၤထံၣ်လိာ်သးဒီးမ့ၢ်အီၤလဲၣ် ပဒိၣ်ပပှၢ်ကဒီးနၤနီၤ, လၢကံၢ်မဲန့ၣ်တဲဝဲ လဲၤထံၣ်လိာ်သးလၢကံၢ်မဲမး 12 သီကီးအံၤ မ့ၢ်ကမၤမတၤလဲၣ်သ့ၣ်ညါဝဲပှၤဒူၣ်အံၤ အဝဲ ကဆဲးပတုာ်ဒီးတၢ်ဒုးအသီတဘျီကဒီးတဲဝဲ, နၢ်ဟူဒံးန့ၣ်မ့ၢ်နီၤ, နာ်က့တုၤလၢနၢ်ဟူဒံးန့ၣ်ဒုးကဲထီၣ်လီၤ, တွးဘၣ်လီၤ, ဒီးကဆဲးပတုာ်တၢ်ဒုးအသီတဘျီကဒီး, ဒီးဆဲးပတုာ်သ့ဝဲ, တၢ် နယံာ်နဆ့တအိၣ်ဘၣ်တဘျီ, တၢ်ဒုးဒီးနပတုာ်ဝံၤပတုာ်က့ၤ ပတုာ်ဝံၤပတုာ်က့ၤ, တၢ်အံၤ တၢ်ဒုးန့ၣ် အသ့ၣ်ဝဲပတုာ်, ပတုာ်မးမးလီၤမး, ယအဲၣ်ဒိးတဲန့ၣ် ပတုာ်မးမးနာ်က့ လၢ နဖးကျံဂီၤဒုးတၢ်တပတုာ်က့ၤဒီး, ဖးကျံဂီၤဒုးကမၤဝဲ, တဝဲယၤဒုးဃ့ပတုာ်တၢ်ဒုးဒီးပှၤ, ထာဝရငြိမ်းချမ်းရေး တဲဝဲ, သနာ်က့န့ၣ် အဝဲ အဃ့ပတုာ်ဒုး မၢပှၤပတုာ်နီၢ်တၢ်ဒုးလီၤ အဝဲတပတုာ်ဝဲဘၣ်. အဃိန့ၣ် ကတဲာ်ကတီၤသး အခဲအံၤ စးထီၣ်ရဲၣ်ကျဲၤဝဲ, လၢတချုးရဲၣ်ကျဲၤဝဲဒံးဘၣ်အဆၢကတီၢ်န့ၣ် အဝဲရဲၣ်ကျဲၤဆိဝဲလၢရခၢၣ်, ရဲၣ်ကျဲၤဆိဝဲလၢရခၢၣ်န့ၣ် ပကလဲၤတခူၣ်ဝဲဒၣ် TNLA ဒီး အဝဲကဒုန့ၣ် AA ဒ်သိးလၢ အဝဲသ့ၣ်မဟာမိတ်လၢၤဘၣ်န့ၣ်တကပၤန့ၣ် တခူၣ်ဝဲလဲၤလိာ်ပျံၤလီၤ. ပတုာ်ဝဲဂီၢ်ပတုာ်ဝဲဒၣ်လၢ AA, အဝဲလၢလဲၤမၤကဒါဝဲလၢ TNLA, TNLA အီၤ, ယါဝဲလၢၤဘၣ်န့ၣ် အခဲအံၤသရီထီၣ်သးနၤ, သရီထီၣ်သးလၢပအိၣ်ကဒီး တၢ်တခါန့ၣ်ဒုးယတဲမးမးလီၤဒီး ပှၤအံၤန့ၣ် မ့ၢ်တုၤလၢပတုာ်တၢ်ဒုးန့ၣ် အဝဲအိၣ်ဒီးတၢ်တီၤတၢ်ရဲၣ်တၢ်ကျဲၤလၢအကမၤပှၤလီၤမးနီၤ. တမ့ၢ်လၢအကဟ့ၣ်နၤတၢ်မုာ်တၢ်ခုၣ်ဘၣ်. ပတုာ်တၢ်ဒုးဘျီကမၤနၤလီၤ. အဃိန့ၣ် ယနီၣ်ထီၣ်ဘၣ်က့ၤဝဲဒၣ်ဖုခီၣ်ကျိးအထါတဖျၢၣ်မးမးလီၤ. ဖိပၢ်အဲၣ်ပှၤအဲၣ်ဖူလဲၣ်, ဖိပၢ်ဒၢဘၢဂုၢ်သီၣ်မဲ တဲဝဲဒၣ်. အဃိန့ၣ် ဂုၢ်သီၣ်မဲမ့ၢ်ထီၣ်တကွံ ဘၣ်က့ၤနၤသံလီၤ. အဃိန့ၣ် ဖုဃိးကျိးအထါဖျၢၣ်ယတိၢ်နီၣ်န့ၢ်ဂ့ၤမး. အဃိန့ၣ် ယအဲၣ်ဒိးတဲဒ်လီၤ ဖိသ့ၣ်လံၤသ့ၣ်နီၤ, အခဲအံၤ သုခိၣ်သုနၢ်လၢအကလဲၤမၤကဒီးငြိမ်းချမ်းရေးအသီတဘျီကဒီး တၢ်ပတုာ်တၢ်ခးမးနီၤ, တၢ်ပတုာ်တၢ်ခးအသီတဘျီဒီး လံာ်ဃံးဃာ်အသီတဘျီဒီးန့ၣ်န့ၣ် အတၢ်အံၤလဲၤတဘျီဝံၤတဘျီ တဘျီဝံၤတဘျီ အဘျီ ဒုးနနၤတဘၣ်လၢၤဘၣ်နီၤ, ဟူထီၣ်သါလီၤမၤ ဟူထီၣ်သါလီၤဝဲဝံၤ ဝဲကဒီးသနာ်က့န့ၣ် မ့မ့ၢ်ပဝဲ ပကီၢ်သူလ့ၤဒုး ပကီၢ်သူလ့ၤသုးမုၢ်ဒိၣ်ဒုး ပတအိၣ်လၢအဝဲသ့ၣ် တၢ်ပၢဆှၢ ရဲၣ်ကျဲၤအဖီလာ်ဘၣ်, ယအဲၣ်ဒိးတဲန့ၣ် ပတအိၣ်လၢအဝဲသ့ၣ်တၢ်ပၢဆှၢရဲၣ်ကျဲၤဖီလာ်ဘၣ်ဃီဒုး ပနၢ်တပၢၤပိာ်ခံယံၤဘၣ်ဒီး ကမၤဒၣ်ဝဲ ဒီးကဘၣ်မၤဝဲ တမၤဘၣ် နခးဆံနိးမတၤ နမုၢ်ကျိၤဝဲၤကွာ် နဟံၣ်တၢၣ်ဃီတၢၣ် နတံၤထီၣ်ဃာ်တၢ်တရၢန့ၣ် နလီၤကီဝဲက့ၤနီၤ ဒိသူၣ်ဒိသး တံၤထီၣ်ဒီး မ့ၢ်ရှုံးအီၤဒီး လီၤကီဝဲက့ၤ အဃိန့ၣ် တၢ်ပၢဆှၢဒီး အနံၣ်70ဘျဲၣ်အံၤ တၢ်ပၢဆှၢသးပှၢ်ဒ်သိးကညီဖိ အတၢ်ပၢဆှၢအံၤတအိၣ်ဘၣ် ဖိသ့ၣ်လံၤသ့ၣ်နီၤ, ယအဲၣ်ဒိးတဲသု, တၢ်ပၢဆှၢသးပှၢ်ဒ်သိးကညီဖိ တၢ်ပၢဆှၢအံၤန့ၣ် လ့ၤတက့ၤလ့ၤတက့ၤ, တအိၣ်နီတဖုဘၣ်ဟီၣ်ခိၣ်ချၢအံၤ ဘၣ်မနုၤလၢပတၢ်ပၢဆှၢဘၣ်သးပှၢ်လဲၣ်. အဝဲန့ၣ် ပှၤသးပှၢ်တဲကိၤဝဲဒၣ် အဝဲဒၣ်လၢညါန့ၣ် ဖုကဃ့ၢ်ချိၣ်, ဖုကဃ့ၢ်ချိၣ်န့ၣ် လၢနခီဒီး ဖုထီၣ်မဲဘၣ်အီၤကလဲၤတၢ်လီၤဒီး အဝဲပကလဲၤဒ့န့ၢ်ဝဲဒၣ် ပကလဲၤချီထီၣ်ဝဲချိၣ်တခါဒီး ပကလဲၤဒ့န့ၢ်ဝဲ ဘဲဆံၣ်သၣ်, ဘဲဆံၣ်သၣ်တၢ်နချီထီၣ်ထံအိၣ်ဂီၤကၠီၣ်ကလာ်လဲၣ်, ဝဲဖၢလီၤဘျီ ဖၢလီၤဘျီဒီး ထံအိၣ်ဂီၤကၠီၣ်ကလာ်ဘျီဒီး ဟ့ၣ်ပှၤတဲအီၤ အဝဲဒၣ်ဖုထီၣ်မဲဘၣ်တဲအီၤ ဖျီလီၤကၠီဒိၣ်ဧၢတဲဝဲ, အါလဲၤသ့တဘၣ်တဲဝဲ, ပချီချိၣ် အသွံၣ်တမံဒံးဒီး အသွံၣ်တလီၤမၢ်အံၤဒီး လဲၤဒံးဘၣ်အီၣ်မ့ၤမ့ၢ်ဝံၤမးပကလဲၤ, ယယံာ်ဖုထီၣ်မဲဘၣ်ခိးတကဲ ဖုထီၣ်မဲဘၣ်ဖျီ အဒိနီၤ အဝဲန့ၣ် တဲသုတၢ်အဒိ ဖုတဃ့ၢ်ချီဃ့ၢ်ရုၢ်နၤလဲၣ်, ဃ့ၢ်မးဃ့ၢ်လီၤနၤ အိးထီၣ်တဝီဝီဒီး အိၣ်ဂီၤကၠီ, အိးထီၣ်ကဝီဝီဂီၤကၠီ, အိးထီၣ်တဝီဝီဂီၤကၠီ, ယယံာ်မုၢ်ဟါဝဲယဝဲန့ၣ် ဖုတဃ့ၢ်ချိၣ်ဝဲန့ၣ်, အဃိန့ၣ် ဖုတဃ့ၢ်ချိၣ် စံးတၢ်အခီပညီန့ၣ် မ့ၢ်ပှၤလၢတအိၣ်ဒီးခိၣ်နူာ်ခိၣ်ကု လၢအကမၤန့ၢ်ဝဲ အတၢ်အိၣ်သး ဘဲၣ်ဆံၣ်သၣ်န့ၣ်မ့ၢ် ပချီဝဲကၠီၤဒု ကလီၤမၢ်န့ၣ် အဝဲတဒွးဘၣ်. အဃိန့ၣ်ဒ်န့ၣ်စ့ၢ်ကီးလီၤ. အခဲအံၤန့ၣ် ယအဲၣ်ဒိးတဲ ယတဲဆါကွၢ်မ့ၢ်က့ၤ, ယတဲတၢ်အလီၢ်ဒီးမ့ၢ်က့ၤနီၤ, နပှၤသးပှၢ် အနံၣ်70, 80, 80 ဘျဲၣ် 90 ကျါအံၤ အိၣ်လၢတၢ်ပၢၢ်ဆၢပူၤ, အိၣ်လၢတၢ်ပၢၢ်ဆၢပူၤန့ၣ် အိၣ်ဝဲဒၣ်လၢ တၢ်ဖီခိၣ်တဂ့ၢ်လီၤ. အိၣ်လၢတၢ်ဖီခိၣ်တဂ့ၢ်ဘျီန့ၣ်ဒီး ဖိသၣ်ကလဲၤထီၣ်လၢ လဲၤထီၣ်ဝဲတသ့လၢၤဘၣ်. အဃိန့ၣ်ထီၣ်ဝဲတသ့ဘၣ်ဘျီဒီး ဝဲအိၣ်ဝဲတၢ်ဖီခိၣ်န့ၣ်လီၤ. အိၣ်ဝဲကရရကရရဖဲဘၣ်န့ၣ်, အတၢ်န့ၣ် ကလဲၤလၢညါအီၤဒီး ဆိကမိၣ်ဝဲတဖျိက့ၤဘၣ်. အဃိန့ၣ် အခဲအံၤခဲအံၤဒီး အဝဲသ့ၣ်မၤဝဲဒီး တၢ်ပတုာ်တၢ်ခးတခါအံၤ ဖိသ့ၣ်လံၤသ့ၣ်သုဆိကမိၣ်ထံဂီၢ်တကဲးနီၤ, အဝဲသ့ၣ်မၤတၢ်ပတုာ်တၢ်ခးအံၤန့ၣ် န့ၢ်ဃိးနံၣ်ခွံနံၣ် လၢဆၢကတီၢ်အံၤ တၢ်ကဲထီၣ်လိၣ်ထီၣ်အိၣ်တမံၤမံၤဧါ, လၢသုပှၤကလုာ်အဂီၢ်န့ၣ် အခဲအံၤပယီၤဟဲထီၣ်, ပယီၤဟဲထီၣ်, ကၢ်သိးဆါအံၤ ကၢ်အ့စ့ယံန့ၣ် ပှၤဆှၢန့ၢ်တၢ်ကလုၢ်ခဲအံၤလီၤ. ပယီၤဟဲထီၣ်, အဝဲသ့ၣ်န့ၣ်ဟဲထီၣ်န့ၣ်ဒီး တိဖဲတိဒုးဖီၣ်ဝဲခဲလၢာ်လီၤ. အနီၢ်ကီၢ်ဖီၣ်ပာ်ကဲဝဲလၢခါဘၢမးနီၤ, ဖဲတိန့ၣ်ဖီၣ်ကလီၤ, လၢတတိဘၣ်ဒီးတဖီၣ်ဘၣ်လီၤ. ပှၤမုၢ်လံၤဧါ ပှၤမုၢ်ပှၢ် ဖိဒံဧါ ဖိသၣ်နၢ်တပၢၢ်ဘၣ်, ကိးဝဲလဲၤလီၤ. ပှၤခးတသ့ဘၣ်မး, နီၢ်ကီၢ်န့ၣ် အဝဲမၤဝဲဒ်န့ၣ်, အဃိန့ၣ် ပှၤဟံးဃ့ပတုာ်တၢ်ခးဒီးနၤန့ၣ် မ့ၢ်အအဲၣ်နၤ, လၢကအဲၣ်နၤလီၤတံၢ်လီၤဆဲးန့ၣ် မ့ၢ်အူဧါန့ၣ်, အဃိန့ၣ် ဖုကဃ့ၢ်ကျိၣ် အလံၤအလိၤသ့ၣ်ဧၢ, ယအဲၣ်ဒိးတဲသုဒ်န့ၣ်လီၤ. မ့ၢ်အီၤလဲၤမၤတၢ်ပတုာ်တၢ်ဒုးဒီးသုအံၤန့ၣ်, မ့ၢ်အီၤလဲၤ ကမၤသံသုပှၤကလုာ်အဃိဒီး မၤတၢ်ပတုာ်တၢ်ဒုးဒီးသုတၢ်လီၤ. တမ့ၢ်တၢ်နီတမံၤဘၣ်. သုဝဲဒၣ်န့ၣ် ကပာ်မူသုကဟ့ၣ်ဝဲဒၣ်လၢ အဝဲဒၣ်ဘှဲးမတၤဒုးဘှဲးသ့ၣ်ညါလၢၤဘၣ်, ကဟ့ၣ်လၤဟ့ၣ်ကပီၤဝဲလၢတၢ်တရၢန့ၣ်လီၤ. ဘၣ်ဆၣ်သုပှၤကလုာ်န့ၣ် တညီကၣ်က့ၤလၢသုပှၤကလုာ်အဂီၢ်ဘၣ်. အဃိန့ၣ် ယအဲၣ်ဒိးတဲ ဟူဝဲ ယပှၤကလုာ်ဒ်န့ၣ်လီၤလၢတဟါညါအံၤ အခဲအံၤလီၤဆီဒၣ်တၢ်တခါ ပမ့ၢ်ကွၢ်က့ၤဃဲဃဲဃဲန့ၣ် ပဒုၣ်ပဒါအံၤခဲအံၤန့ၣ် လၢညါခီခါန့ၣ် ပဒုၣ်ပဒါအံၤ ဒုးဝဲ အဂံၢ်ဆူၣ်မး ဘၣ်မနုၤလၢအဂံၢ်ဆူၣ်လဲၣ်, အပှၤကလုာ်ထီၣ်ခးအီၤဒီး အခဲအံၤပဒုၣ်ပဒါအံၤန့ၣ် အပှၤကလုာ်ထီၣ်ခးန့ၣ်တဲတဂ့ၤ, တၢ်ယတဆှၢလီၤဘၣ်ဖဲဘၣ်အံၤဘၣ်နၤ, ယကပျးဘၣ်သုဒ်ဒီး လၢစကဲဒၣ်တကပၤန့ၣ် ဖီၣ်န့ၢ်ကမျၢၢ်န့ၣ် ပိာ်ခွါန့ၣ် ဒီဒီ ကၢထီၣ်ဝဲကၢ်သိးထိၣ်ကၢၢ်ပျံၤန့ၣ် ဒီဒီဂီၢ်န့ၣ် မၤသံဝဲကျါလဲၣ်, သးတကဘုးဘၣ်ပှၤကျါအံၤ နာ်က့န့ၣ် ယအဲၣ်ဒိးတဲသုဒ်အံၤ, ဖုကစၢၢ်တမ့ၢ်ဝံဘၣ်, ဖုကစၢၢ်တမ့ၢ်ဝံဘၣ်နာ်က့ ပှၤလၢတဲဖုကစၢၢ်တၢ် လၢဝံကျိာ်န့ၣ်အိၣ်, ယတဲတဘျုးဘျီလံတၢ်တခါအံၤ မီၢ်စိရိၤဝဲအံၤန့ၣ် မၤဒုၣ်ဒါတနၢၤလၢၤဘၣ်. မၤနၢၤက့ၤလၢကမျၢၢ်ထံဖိကီၢ်ဖိဒီး မၤသံကမျၢၢ်ထံဖိကီၢ်ဖိလီၤ. အဃိန့ၣ် ကမျၢၢ်ထံဖိကီၢ်ဖိသ့ၣ်ဧၢ, ဆိကမိၣ်ဒီး ပဲာ်ထံနီၤဖးအီၤနီၤ. ဒုးသ့ၣ်ညါလီၤသုသးတဆီတဆီ, ယပျၢ်လီၤလဲၣ်အံၤန့ၣ်နီၤ, အနီၢ်ကီၢ်န့ၣ် မီၢ်စိရိၤဝဲအံၤမၤဒုၣ်ဒါတနၢၤလၢၤဘၣ်, မၤနၢၤကမျၢၢ်လီၤ. မၤနၢၤကမျၢၢ်ကလဲၣ်န့ၣ် အဝဲသ့ၣ်န့ၣ် ချုး အဝဲမၤပျံၤမၤဖုးဝဲ ဒ်သိးကမျၢၢ်န့ၣ်သု ပှၤဒုးတၢ်သုတအဲၣ်ဝဲလၢၤတဂ့ၤ ကကိးပသူဒၣ်ဝဲဒီး အဝဲ သုးမုၢ်သံၣ်ဘိရၢဒီးကပတုာ်ဝဲတၢ်ဒုး ကလဲၤပာ်လီၤဒၣ်ဝဲအတၢ်စုကဝဲၤ လၢအဝဲသ့ၣ်အိၣ်န့ၣ် အတၢ်တီၢ်ရဲၣ်ကျဲၤဒ်န့ၣ် အဝဲန့ၣ် ပကတဲလၢအတွေးခေါ်လၢအပျုၢ်မ့ၢ်နီၤ ဝံၤဒီးပှၤလဲၤမၤတၢ်ပတုာ်တၢ်ခး တဝီဝံၤတဝီ တဝီဝံၤတဝီ လဲၤထံၣ်လိာ်သးဒီး မ့ၢ်အီၤလဲၤတဝီဝံၤတဝီ တဝီဝံၤတဝီရၢန့ၣ် မ့ၢ်အတွေးခေါ်လၢအပျုၢ်လီၤ. အဝဲန့ၣ် အတွေးခေါ်လၢ အတၢ်အဲၣ်ပှၤကလုာ်တအိၣ်ဘၣ်. အတွေးခေါ်လၢ ကမၤန့ၢ်ဝဲခိၣ်ဖးလၤဆှီ လၢဒုၣ်ဒါအိၣ်အဂီၢ် အတွေးခေါ်နီၤ. အဃိန့ၣ် ဖိသ့ၣ်လံၤသ့ၣ် သုဘၣ်သ့ၣ်ညါနီၤ. အခဲအံၤန့ၣ် တၢ်ဘျၣ်မၤနၢၤတၢ်တီအဃိန့ၣ် ပဘၣ်ပျီၢ်ပသး ဒ်သိးဒီး တၢ်ဘျၣ်မၤနၢၤပှၤသုတန့ၢ်တဂ့ၤန့ၣ် ပာ်ဖှိၣ်ထီၣ်က့ၤပသးဃူဃူဖိးဖိး သုးမုၢ်သံၣ်ဘိ သုးဖိသံၣ်ဖိလၢတၢ်မဲာ်ညါသ့ၣ်တဖၣ် သုခးပယီၤ ပှၤမ့ၢ်ထံၣ်လီၤက့ၤသုကျိချံဒီး KNU သုး KNLA KNDO မတၤနီၤ သ့ၣ်တဖၣ်န့ၣ် သုခးပယီၤမ့ၢ်တဖံးပှဲၤန့ၢ်သုကျိချံဘၣ်န့ၣ် ဟဲက့ၤလၢ ကီၢ်သူလ့ၤသုးမုၢ်ဒိၣ် KTLA အိၣ်ခဲလၢာ်ဝံၤလီၤ. ကီၢ်သူလ့ၤသုးမုၢ်ဒိၣ် KTLA န့ၣ် တမ့ၢ်တူၢ်ယီၤဘၣ်. ပှၤတဲလၢတူၢ်ယီၤန့ၣ် တမ့ၢ်တူၢ်ယီၤဘၣ်. ပှၤတူၢ်ပှၤယီၤလၢ KNLA ထီထီၣ်ဝဲလၢဝဲကဒုန့ၣ် ဟးထီထီၣ်ဝဲတလံၣ်ပၣ်ဃုာ်ဒီး တၢ်ဝံတၢ်ဘျၣ် တၢ်ဝံတၢ်နါမတၤဒီး တဃိ နပျဲၢ်ဖးဒးဘီ သုထံၣ်ဝဲဒီး အန့ၣ်တဘျီခါထီထီၣ်ဝဲ သးနါပှၢ်လိၤဒီး ဝဲကဒုဒီး သုထံၣ်ဝဲသု အဃိန့ၣ် အဝဲန့ၣ် တၢ်ဘျၣ်မၤနၢၤတၢ်တီန့ၣ် လၢတၢ်ဝဲန့ၣ် အဃိန့ၣ် တညီကၢ်က့ၤဘၣ်. ဝံၤဒီးခံမံၤတမံၤ ယကတဲသုတဘျီဒီး သုးခိၣ်ဘီကၠီၣ်ဟဲန့ၣ် တဲဝဲဒၣ်လၢမတၤဒ်လဲၣ်. ပဝဲဒုးပကလဲၤဒံးလၢ KNU တၢ်ထုးစုနဲၣ်ကျဲအဖီလာ်လီၤန့ၣ် တၢ်ဝဲန့ၣ်တမ့ၢ် တၢ်ဘျၣ်မၤနၢၤတၢ်တီယၤ ရှဲလီၤဒီးတၢ်ရၢန့ၣ် အဃိန့ၣ် ပှၤလၢအိၣ်ဒီးအနၢ် မ်အနၢ်ဟူတၢ်တက့ၢ်. မ်ပှၤလၢအမဲာ်ချံအိၣ်ဒီး မ်အထံၣ်တၢ်တက့ၢ်. အဲၣ်ဒိးတဲသုဒ်န့ၣ်လီၤ. တအဲၣ်ဒိးတဲဒၣ်လၢအဂၤဘၣ်. အခဲအံၤစ့ၢ်ကီး နၢ်ဟူတၢ်တက့ၢ် ထံၣ်တၢ်တက့ၢ်. ယအဲၣ်ဒိးတဲသု ဖုကစၢၢ်တတဲနါစိၤန့ၢ်သုတၢ်ဘၣ်. ဖုကစၢၢ်မ့ၢ်တဲတၢ်န့ၣ် အလီၢ်အိၣ်လီၤ လီၤတဲာ်လီၤ. ခဲမုၢ်ဂၢၢ် အခဲအံၤထံၣ်ပှၤဟဲဆှၢညါတၢ်ကစီၣ် ဒီး ပယီၤအံၤဟဲထီၣ် လၢပသိးကျါအိၣ်အါမး မ့ၢ်မၤယါလဲၣ်. ဒးဘီတဘိန့ၣ် မ့ၢ်လဲၤဘျိၣ်က့ၤဖဲလဲၣ်. ဒးဘီဒီး လဲၤဘျိၣ်ဖဲလဲၣ် လဲၤဘျိၣ်ဖဲလဲၣ်ဒီး မၤဘၣ်ဝဲလဲၣ်. ဒးဘီဒၣ်လီၤဒီး ကဟးဘျိၣ်ဝဲလၢသ့ၣ်လၢအူလၢ် အဲၣ်ဒိးတဲယါန့ၣ်ဒၣ်လီၤ. တၢ်လၢ တၢ်ဘျၣ်န့ၣ် မ့ၢ်မၤနၢၤတၢ်တီသပှၢ်ကတၢၢ်န့ၣ် သနာ်က့တုၤလၢကစၢ်ယွၤမ့ၢ် ထုးထီၣ်က့ၤတၢ်မ့ၢ်တၢ်တီ ဒ်ကစၢ်ယွၤလိၣ်ဘၣ်အသိးဒီး တၢ်ဘျၣ်ထီၣ်ဒီး ဟးဂီၤလၢာ်, ယအဲၣ်ဒိးတဲသုယါန့ၣ်လီၤ. အဃိန့ၣ် ဘၣ်ကိၢ်ဘၣ်ဂီၤတၢ်အလီၢ်တအိၣ်ဘၣ်, ဒီးပကပာ်ဖှိၣ်ထီၣ်သး ခဲလၢာ်ခဲဆ့, သုးမုၢ်သံၣ်ဘိလၢတၢ်ဖီလာ်သ့ၣ်တဖၣ်, ဖုကစၢၢ်သးအိၣ်မၢလီၤသုဒ်အံၤလီၤ ဖုတဲ သုခးပယီၤန့ၣ် ပှၤမ့ၢ်တဖံးပှဲၤန့ၢ်က့ၤသုကျိချံဘၣ်န့ၣ် လၢအဘူးဒီး ခီပညီန့ၣ် လၢအဘူးဒီးပသုးခိၣ်အဲၣ်စ့ဝါ အဝဲလဲၤလီၤဟူးဂဲၤလၢတၢ်မဲာ်ညါန့ၣ် ဆီလီၤသးကတၢၢ်ကတၢၢ်လီၤ. ထီၣ်ဘုးလိာ်သးဖဲဘၣ်န့ၣ်ဘျီဒီး ကျိသၣ်န့ၣ် အိၣ်လီၤ. အဃိန့ၣ် ပသုးခိၣ်သုးနၢ်လၢကတဲာ်ကတီၤပာ်သး အိၣ်ဒီဒူၣ်နီၤ လၢကဒုးတၢ်ဂီၢ်န့ၣ် ကိးတၢ်နီတမံၤတဂ့ၤ. အဃိန့ၣ် ဖုအဲၣ်ဒိးမၢလီၤသုဒ်န့ၣ်လီၤ. ယနၢ်ဟူဘၣ်ခံဂၤသၢဂၤ, ယတတဲဘၣ်နာ်က့, သုးခိၣ်မတဂၤလဲၣ် ယတတဲသုဘၣ်. ပလိၣ်ဘၣ်ကျိချံ, ပတလိၣ်ဘၣ်တၢ်အီၣ်တၢ်အီဘၣ်, ပလိၣ်ဘၣ်ကျိသးလီၤ. တၢ်ချံတၢ်သၣ်တအိၣ်အါဘၣ်. ပခးပယီၤ ကျိချံလၢပှၤတဖံးပှဲၤန့ၣ်ဘၣ်, ပှၤတဟ့ၣ်လီၤပှၤဘၣ်. တၢ်တခါန့ၣ် ယတဲလၢမၤဂီၤတဝီလံယဲ, အနီၢ်ကီၢ်န့ၣ် တၢ်ဂ့ၢ်ဝဲန့ၣ်ဘၣ်ဃးကၠီနံၤ, ကၠီနံၤမ့ၢ်တဟ့ၣ်လီၤအပျဲၢ်ဖိ အပျဲၢ်ဖိကျိချံအိၣ်န့ၢ်ဝဲလဲၣ်. န့ၢ်က့တဘ့ၣ်တ့ထီၣ်ဟံၣ်ဖျၢၣ် န့ၢ်က့ဘ့ၣ်တ့ထီၣ်ဟံၣ်ဖျၢၣ်အံၤ, မဲၢ်ဆီး, မဲၢ်ပာ်, မဲၢ်ရမၣ်, တၢ်တပၢၢ်ပၢၢ်န့ၣ်အိၣ်ကၠီနံၤဟံၣ်လီၤဒီး, အဃိန့ၣ် တၢ်မၤပတအဲၣ်ဒိးတဲဘၣ်ဃီ, မၤသ့တဂၤအီၣ်ဒီး, မၤဘၣ်ဝဲလဲၣ်, မၤအီၣ်လဲၤတၢ်ပၢၢ်ဆၢတၢ်လီၤဒီး တမ့ၢ်နမၤန့ၢ်ထံ မၤန့ၢ်ကီၢ်ဒီး, အဃိန့ၣ် လၢညါပဒိၣ်ဖီနုၣ် ဒိးပျဲးလၢထါဖျၢၣ်, မ့ၢ်ပဒိၣ်ဖီနုၣ်ဒီး မ့ၢ်သံလံအအိၣ်ဒံးသ့ၣ်ညါ, တၢ်လၢပဒိၣ်ဖီနုၣ်န့ၣ် ပှၤနိၣ်တၢ်ဆူၣ်နီၤ, တဲနကနၣ်မုာ်ဘၣ်အဝဲန့ၣ်, ကီၢ်ဆၣ်စံယိယ့မူနီၢ်ဆိလီၤ. ကီၢ်ဆၣ်စံယိယ့မူတဲထံၣ်န့ၣ် နကနၣ် ယသံကွၢ်အီၤ, တၢ်ပၢၢ်ဆၢအံၤကန့ၢ်ဆံးလဲၣ်ဖု, ဒီး နထၢခိထၢသွဲဒီး တၢ်ပၢၢ်ဆၢန့ၢ်လါထးအံၤဒီး နလဲၤကးခိၣ်ခံဒံးတၢ်အံၤ, တၢ်လၢတၢ်ပၢၢ်ဆၢန့ၣ် ပှၤတစိၤလဲၤတစိၤဟဲ ကၠီမၤကၠီအီၣ်လဲၤအီၣ်လဲၤလီၤ, လဲၤကၠီအံၤလီၤတဲဝဲ. အဃိန့ၣ် တၢ်တရၢအံၤန့ၣ် ယကထိၣ်သတြီၤအံၤဒီး မုၢ်မဆါတနံၤညါအံၤန့ၣ်, တမ့ၢ်ပှၤမၤန့ၢ်ထံမၤန့ၢ်ကီၢ်လၢပှၤပှၤကလုာ်အဂီၢ်ဘၣ်, မၤအီၣ်လဲၤတၢ်ပၢၢ်ဆၢ. အဃိန့ၣ် ဖုမူတူမတၤရၢအံၤန့ၣ် နဘၣ်ဒွးလၢယတအိၣ်ဖျဲၣ်ဒံးဘၣ်, လဲၤရ့လိာ်သးဒီးယမိၢ်မတၤသ့ၣ်, လၢယမိၢ်မုၣ်နီၤခါမတၤန့ၣ် အခါဝဲန့ၣ် အပၢ်ဖုထီနီၤမတၤသ့ၣ်, ကဲပဒိၣ်မး, ဖုအီလံၤပၢ်ဖုထီနီၤ, ဖုဆၢၣ်တိၢ်မတၤရဲၣ် ပှၤရဲၣ်ကဲပဒိၣ်ဝဲအဃိန့ၣ်, သ့ၣ်ညါထွဲတဘျုးဂၤညါ, အဃိန့ၣ် တၢ်ပၢၢ်ဆၢနမၤအီၣ်လဲၤတၢ်ပၢၢ်ဆၢယၤကီဒုး, အဝဲန့ၣ် အဘျုးတအိၣ်တလၢပှၤကလုာ်အဂီၢ်တၢ်နီတမံၤဘၣ်. အအံၤဒီးရဲၣ်ကျဲၤကဒီးလၢကလဲၤထံၣ်လိာ်သးဒီး ပယီၤပဒိၣ်ပပှၢ်လၢကံၢ်မဲဒီးလဲၤလီၤ, တဘၣ်နီတမံၤဘၣ်နီၤ, ပဝဲပတၢ်မၤအိၣ်ဒီးပမၤလီၤ. အဃိန့ၣ် ဖိသ့ၣ်လံၤသ့ၣ် ယအဲၣ်ဒိးတဲနၢ်ဟူဘၣ်သုကန့ၣ်လီၤ. ပဝဲဒၣ် KTLA ဒုး ပတၢ်မၤအိၣ်ယၤန့ၣ်ဒီး ပမၤယၤန့ၣ်လီၤ. ပတၢ်မၤလၢပကဘၣ်ဒုးဖျိးဝဲပဒုၣ်ပဒါလၢ ကညီကီၢ်စဲၣ်ပူၤန့ၣ် လ့ၤတက့ၤအိၣ်ဘၣ်တသ့ဘၣ်. အကုန်လုံးပြရမယ်, မပြရင် အကုန်လုံးသေရမယ်, ဒါပဲရှိတယ်. ယအဲၣ်ဒိးတဲယၤန့ၣ်လီၤ. မ့ၢ်တက့ၤဘၣ်ဒီးကဘၣ်သံလီၤ. ကဘၣ်က့ၤ, က့ၤလီၤကွံာ်, ယအဲၣ်ဒိးတဲယၤန့ၣ်လီၤ. လီၤလီၤဆဲးခဲအံၤက့ၤလီၤကွံာ်, က့ၤလီၤဆိမး. တၢ်ဆၢကတီၢ်မ့ၢ်စဲးခံလၢသ့ၣ်ဝဲအဂီၢ်ဘျီဒီး ဝံၤလီၤမးနီၤ. တနံၤ ယွၤကမၤတၢ်ဒိၣ်လၢ ပှၤကညီဖိအဂီၢ်လီၤတံၢ်လီၤဆဲး, ဖိသ့ၣ်လံၤသ့ၣ်နီၤ, အိၣ်ခိးကွၢ်ဝံၤလီၤဝဲန့ၣ်, ဖုယဲၢ်တဲနၤစူၤတၢ်ဝဲနီၤ. ကစၢ်ယွၤကမၤတၢ်ဒိၣ်လၢပဝဲဒၣ်ပှၤကညီဖိအဂီၢ်, ကစၢ်ယွၤကကဲထီၣ်ပှၤအုၣ်ကီၤသးလၢပှၤကညီဖိအဂီၢ်, တနံၤသုကထံၣ်ဘၣ်အဝဲန့ၣ်, ရှဲရှဲဝဲလီၤ. ကစၢ်ယွၤအထံရူၢ်ကီၢ်သဲးန့ၣ် တၢ်တီတၢ်လိၤ ဒီးတၢ်သးကညီၤ တမ့ၢ် ကစၢ်ယွၤထံရူၢ်ကီၢ်သဲး တမ့ၢ်တၢ်ဟုၣ်တၢ်ဘျၣ်, တမ့ၢ်တၢ်မၤအၢမၤသီတၢ်ဘၣ်. တၢ်လၢကစၢ်ယွၤထံရူၢ်ကီၢ်သဲးန့ၣ် မ့ၢ်တၢ်တီတၢ်လိၤ, တၢ်အဲၣ်ပှၤလၢပဃၢၤ, တၢ်သးကညီၤ, ရှဲလီၤနီၤ. အဃိန့ၣ် သုနၢ်ပၢၢ်, နၢ်ပၢၢ်လီၤနီၤ. တထံၣ်ကဲလိာ်ပှၤ comment နီတဂၤက့ဘၣ်, ဒီးယ phone လၢဝဲတဖျၢၣ်ဒီး ယကပျၢ်လီၤကွၢ်လၢ live ဒီး ပျၢ်တန့ၢ်နၤနီၤတၢ် အဃိန့ၣ် ယသးအိၣ်တဲအီၤ အိၣ်ဒံးတၢ်ဂ့ၢ်တခါဒံး, အအံၤ ပယီၤဖိတဂၤသုထံၣ်ဧါ, ပယီၤဖိတဂၤအံၤန့ၣ် အဝဲဒၣ်အိၣ်ဃူဝဲဒၣ် မ့ၢ် online, အဝဲဒၣ်တဲဝဲရှဲရှဲလီၤ ဒီးသးဝဲသးကဲပယီၤ, အဃိန့ၣ် သးဆၢထၢၣ်လၢတၢ်မ့ၢ်တၢ်တီ ဒီး သး သုးမုၢ်ဒိၣ်ဒုဒီး သးထံၣ်လၢအဂ့ၤဒီးသးတဲလၢအဂ့ၤလီၤ. ဘၣ်ဆၣ်သနာ်က့ အခဲအံၤဘၣ်တၢ်လိာ်ဘၢလိာ်ကွီသး, အဃိန့ၣ်လၢသးက့ခံကလးဘျဲၣ်လံ. အဃိန့ၣ် အဝဲမၢလီၤက့ၤဝဲဒၣ်တံၤသကိး, တံၤသကိးသ့ၣ်ဧၢ တဲဝဲ, သုအဲၣ်သုပှၤကလုာ်, သုအဲၣ်သုသုးမုၢ်သံၣ်ဘိသနာ်က့န့ၣ် တဲဖျါတဂ့ၤ တဲဝဲ, သုမ့ၢ်တဲဖျါဒုး လၢကီၢ်အမဲရကၤအံၤနာ်က့တညီဘၣ် တဲဝဲ, လၢကစၢ်ကီၢ်ပူၤန့ၣ် မ့ၢ်တဲထီၣ်န့ၣ် ဘၣ်တၢ်မၤသံပှၤ, လၢကီၢ်အမဲရကၤနာ်က့ တဲထီၣ်ဒီးပှၤလိာ်ဘၢလိာ်ကွီပှၤ, အဃိန့ၣ် ပဝဲပှၤကညီဖိသ့ၣ်တဖၣ်နာ်က့ အအံၤ ယခိးကွၢ်ဟုၣ်ကွၢ် ပှၤလၢထီဒါပ KTLA အိၣ်တဘျုးဂၤနီၤ, ဝံၤဒီး ကိးလီၤမံၤလၢ မီၢ်သၣ်တၢဂၤ ကၠီအဲၣ်လွဲတဂၤန့ၣ် ယထံၣ်လၢကွဲးလံာ်တဘ့ၣ်ဟံးန့ၢ်က့ၤ ဟံးန့ၢ်ဝဲပတၢ်ဂီၤ လၢ ဝဲကၠီဒု ဟံးန့ၢ်ပတၢ်ဂီၤတခါန့ၣ်ဝံၤလီၤ အဝဲကွဲးဝဲလၢလံာ်ယဖးဝဲ, အဃိန့ၣ် အနီၢ်ကီၢ်ထီဒါပှၤလီၤမနီၤ, ထီဒါပာ်စၢၤ တဘၣ်နီတမံၤဘၣ်, ဖုကစၢၢ်တဲသုတၢ်နီတမံၤဘၣ်, မ့ၢ်တုၤလၢဖုကစၢၢ်မ့ၢ်ဂဲၤသုဒုး တလိၣ်တဲလၢဖုကစၢၢ်အၢက့ၢ်ဘၣ်နီၤ, အဃိန့ၣ် ထဲသိးဒီးသုသ့ဒုး ဖုကစၢၢ်တပာ်သုလၢတၢ်နီတမံၤဒံးဘၣ်, မတဂၤလၢအဂ့ၤ မတဂၤလၢအဂ့ၤနီၤ, အဃိန့ၣ် လၢအပူၤကွံာ်လၢညါ စ့ၢ်ကီးဖုကစၢၢ်မနုၤသ့ၣ်တရၢန့ၣ် တဂၤခံဂၤကရၢ ဘၣ်သ့ၣ်ညါလီၤသး နာ်က့ ခဲဒုးယတနၢ်ဟူလၢၤက့ၢ်ဘၣ်မနီၤ, နာ်က့တနၢ်ဟူဘၣ် နာ်က့ဖုကစၢၢ်ဒုးသးပ့ၤနီၣ်တၢ်တန့ၢ်ဘၣ်, ဖုကစၢၢ်ဒုး တုၤလၢအိၣ်ဃာ်လၢခိၣ်နူာ်လီၤကွံာ်လီၤ, ပဝဲဒၣ် ဖုကစၢၢ်တၢ်ပှၤကွၢ်ကျီၢ်ဖိဝဲ ပှၤကွၢ်ကျီၢ်ဖိယါအံၤ မ့ၢ်တုၤလၢတိၢ်တၢ်မ့ၢ်န့ၢ်တထံၣ်ထံၣ်ဒုး တိၢ်သံလီၤ, အဃိန့ၣ် အိၣ်ကျၢၤမုဆူလၢခိၣ်နူာ်လီၤ, အဃိန့ၣ် သးအိၣ်တဲ ဟူဘၣ်သု တၢ်ဂ့ၢ်တၢ်ကျိၤအဂၤဒုးလီၤဆီဒိၣ်ဘၣ်မနီၤ, အိၣ်ဒၣ်ဝဲဒၣ်လၢ ပှၤ ကလဲၤထံၣ်လီၤဒီးသး ကလဲၤမၤဒီးတၢ်ပတုာ်တၢ်ဒုး အသီတဘျီကဒီးလၢကံၢ်မဲ 12သီကီးအံၤ ပကခိးကနၣ်ကွၢ်လၢ statement ကဟးထီၣ်က့ၤကဒီးအသီတမံၤဒီး မ့ၢ်မကရဲၣ်ဝဲဒ်လဲၣ်မၤဝဲဒ်လဲၣ် အဃိန့ၣ် ပမၤတဘၣ်ယဲဘၣ်, ကွၢ်လၢကရဲၣ်ဝဲ ကွၢ်လၢကမၤဝဲနီၤ, OK လီၤ, အဝဲဒီး ဒ်သိးဖုကစၢၢ်တဲမုၢ်န့ၣ် ပှၤပှၤတၢ်မၤဒီးပှၤမၤဝဲ, ပဝဲဒီးပတၢ်မၤဒီးပဘၣ်မၤစ့ၢ်ကီးလီၤနီၤ, အဃိန့ၣ် တဲတကိးတၢ်ဒီးသုမုာ်နီၤ, မုာ်နာ်က့ တၢ်ကစီၣ်အဂုၤအဂၤတအိၣ်လီၤနီတမံၤ, အိၣ်ဒီး တၢ်စဲးမွဲးယါအံၤ, အဃိန့ၣ်ဒီး တဲကျိာ်လီၤတဲကျါလၤဒီး အဘျုးတအိၣ်ဘၣ်ယၤယဲလဲၣ်နီၤ တဲဝံၤတဲက့ၤ ပကထံၣ်လိာ်သးက့ၤကဒီးလၢအသီတဘျီကဒီးနီၤ, အသးအိၣ်ဆၢဂ့ၤဆၢဝါဘၣ်သုကိးဂၤဒဲး ပှၤလၢဒိကနၣ်တၢ်သ့ၣ်တဖၣ်, မ်တၢ်ထံတၢ်တီကစၢ်ယွၤ ကဆိၣ်ဂ့ၤဘၣ်သုကိးဂၤဒဲးတက့ၢ်န့ၣ်မ့ၢ် ယတၢ်ဆၢဂ့ၤဘၣ်သုလီၤနီၤ, တၢ်ဘျုးလီၤ.